နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် ဒီးကလဲၤဆူတုၤ, ယတဲတၢ် ယဒိတၢ်ဂီၤမူလၢမုၢ်ကီၢ်ထံၣ်လၢဝဲမၤငဲၢ်ငဲၢ်ကျါလၢတၢ်ချၢ, ယတဒိလၢအသီလၢၤဘၣ်, မုၢ်ကီၢ်န့ၣ် ခီဖျိလၢအဝဲမၤတၢ်ထံၣ်ဘျီဒီး ယပတုာ်ကွံာ်တၢ်ဂီၤမူ ယဒိကးလၢအသီတပျၢ်, တပျၢ်ညါ ယကပျဲမၤထံၣ်ကွၢ်လၢမၤဝဲဒၣ်ကဲ ကဲ, အဝဲဒၣ်တဟါညါအံၤ ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်တခါ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢယိၤကီၢ်ပူၤ, ဘၣ်ဃးဒီးပှၤမူၤဝဲဒၣ်ကသံၣ်မူၤဘှီး ကသံၣ်မူၤကွဲတဂၤန့ၣ်လီၤ. တၢ်လၢကသံၣ်မူၤကွဲ ကသံၣ်မူၤဘှီး ပကိးလၢယါဘၣ်န့ၣ်ဒီးမ့ၢ် ပှၤလၢအကွဲဝဲဒၣ်သ့ၣ်တဖၣ်န့ၣ် မ့ၢ်အီၣ်ဝဲဒၣ်တဂၤန့ၣ် ပှဲၤဖျၢၣ်လဲၣ်ဒ်ယတဲတဘၣ်ဘၣ်. ဘၣ်ဆၣ်နာ်က့ဒီးတၢ်ကစီၣ်လၢတနၤညါအံၤန့ၣ် ယဟံးန့ၢ်ဝဲဒၣ်လၢ PPTV online န့ၣ် အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် หนุ่มเสพยาบ้า 18 เม็ด คลั่งอาละวาด ใช้มีดฟันสู้ตำรวจ สุดท้ายยิงสยบเสียชีวิต အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် ပှၤပိာ်ခွါတဂၤအီၣ်ဝဲဒၣ်ကသံၣ်မူၤဘှီးန့ၣ် ခဲလၢာ် 18 ဖျၢၣ်တဲဝဲဒၣ်, တုၤမ့ၢ်လၢအီၣ်ဝဲဒၣ် 18 ဖျၢၣ်ဘျီန့ၣ်ဒီး တီၢ်တုၤထီၣ်မူၤ ပှၤတဂၤ, တကျၢၤပုၢ်တကျၢၤဝ့ၢ်လၢၤဘၣ်. အဃိသတးဒီးန့ၣ်ဒီး ပၢၤကီၢ်လၢပှၤဟ့ၣ်အီၤမူဒါလၢကဘၣ်လဲၤဖီၣ်ဝဲဒၣ်ပှၤတဂၤအံၤန့ၣ်, ပှၤတဂၤအံၤခီအိၣ်ဒၣ်ဃ့ၢ်တဘ့ၣ်ဒီး တဲဝဲဒၣ်အဝဲလူၤကျီဝဲဒၣ်ယ့သးဂဲၤကလံၣ်ဝဲဒၣ်လၢဒၢးပူၤန့ၣ်, ဖဲန့ၣ်ဒီးယ့သးသနာ်က့တၢ်ပျံၤတၢ်က့ၤသးလၢပှၤကကျီတဃ့ၢ်ယ့, အဝဲဂုာ်ကျဲးစၢးဝဲဒၣ်တၢ်အမျိုးလၢက့ၤလီၤ လၢခံဘျီန့ၣ်ဒီးမၤတဘၣ်လၢၤဘၣ်, ခးဝဲဒၣ်တထံၣ်, တိာ်ပာ်ဝဲဒၣ်လၢကခးဝဲဒၣ်န့ၣ်ဒီး ဒ်သိးဒီးအတၢ်န့ၣ် ကဘၣ်လၢအစုအခီၣ်ကကန့ၣ်မး ဒ်သိးဒီးကရံးကွံာ်ဝဲဒၣ်ကကန့ၣ်န့ၣ် အဝဲလဲၤခးတၢ်ခါမ့ၢ်တၢ်လဲၤကမၣ်နၤကလဲၤသ့ၣ်ညါဘၣ်, ဘၣ်ဝဲဒၣ်ပှၤအီၣ်ကသံၣ် 18 ဖျၢၣ်တဂၤသံတိၢ်သုဘၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဃိသတးဒီးန့ၣ် ဒ်ယကနၣ်ကနၣ်အီၤတၢ် 18 ဖျၢၣ်ဒုးဘၣ်လၢနတကျၢၤဘျုးကျၢၤစှၤလၢၤဘၣ်ဘုလုာ် တၢ်တခါအံၤန့ၣ် တၢ်အီၣ်တၢ်ခါ တဲတဘၣ်က့ၤဘၣ် မ့ၢ်ပှၤအီၣ်ဝဲဒၣ်န့ၣ် ပှဲၤဖျၢၣ်လဲၣ်ဒုး ပတသ့ၣ်ညါဘၣ်, လၢပညါဘီၣ်လၢညါ ပဟးကဲပှၤပျဲပှၤ ဝံၤဘီၣ်လၢညါခါန့ၣ် ဘၣ်ယၤပှၤအီၣ်ဝဲဒၣ်တဖျၢၣ်န့ၣ် ပှၤအီၣ်လွံၢ်ဘျီနီၢ်ဆိညါ, အအံၤတခါဒုးတဲတသ့ဘၣ် တပျ့ၤဝဲဒၣ် 18 ဖျၢၣ်န့ၣ်ဒုး ယဆိကမိၣ်သးဘၣ်လၢအတၢ်န့ၣ် ကတီၢ်ယုၢ်န့ၢ်အီၤကနၤလီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤ ဖဲ 17 9 2024 ဖဲမုၢ်ဟါလီၤ 6 နၣ်ရံၣ် 42 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်နီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ လါထီၣ် 15 သီဖဲပူၤကွံာ်လံ, ဖဲ 15 သီ 9 2024 န့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢပှၤပိာ်ခွါတဂၤ အသးအိၣ်ဝဲဒၣ် 28 နံၣ် အမံၤဝဲဒၣ်လၢ กฤษณะ ศรีสวัสดิ์ နီၢ် အီၣ်ဝဲဒၣ်ကသံၣ်မူၤဘှီးန့ၣ် တဲဝဲဒၣ်ပျုၢ်ထီၣ်တြီၤထီၣ် နီၢ် သူၣ်ဂဲၤဖးခူကလာ် နီၢ် တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်အနီၢ်တၢ်ကစၢ်လီၤ ကွၢ်နီၣ်ဝဲတဘၣ်လၢၤဘၣ် တၢ်နုာ်လီၤမၤတရီတပါဝဲဒၣ်အနီၢ်န့ၣ် အဃိသတးဒီးအမိၢ်ထံၣ်တၢ်တခါဒ် တလိၤညါလၢၤဘၣ် တဲဘၣ်ဝဲဒၣ်ပၢၤကီၢ်ဒီး ပၢၤကီၢ်လၢတၢ်လီၢ်လၢအူဒၣ်ထါနံ ကိးဝဲဒၣ် วังสามหมอ အကီၢ်ဆၣ်န့ၣ်ဒီး လဲၤဝဲဒၣ်ဒ်သိးဒီးကလဲၤ ဖီၣ်ဝဲဒၣ်ပှၤတဂၤအံၤန့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ်တၢ်တဂၤန့ၣ်ဒီး တပာ်လီၤဝဲဒၣ်အဃ့ၢ်ဘၣ် ဝံၤဘျီန့ၣ် အမဲာ်ညါန့ၣ်ဒီး လူၤကျီဝဲဒၣ်ယ့သး ယလူၤကျီဝဲဒၣ်ပၢၤကီၢ်အဃိဒီး လၢခံန့ၣ်ဒီး ပၢၤကီၢ်မၤက့ၤတဘၣ်လၢၤဘၣ် ဘၣ်ခးဝဲဒၣ်တထံၣ်အတၢ်န့ၣ် ဘၣ်ဒီးယဆိကမိၣ်ကခးဝဲဒၣ်လၢဘီးကၢ်နၤဧၢ အတၢ်န့ၣ် ဝၣ်နုာ်ဝဲဒၣ် ဘၣ်ဝဲဒၣ်အဟုးဖၢန့ၣ် နုာ်လီၤဝဲဒၣ်ဃုတိၣ်န့ၣ် တဲဝဲဒၣ် ဝံၤဘျီအတၢ်န့ၣ်တသံထံၣ်ဃီဘၣ် တသံထံၣ်ဃီဘၣ် အတၢ်န့ၣ်ဘၣ်ဒိဆါဆါကလာ် ဒီးလၢခံဘျီန့ၣ်ဒီး ပှၤဘၣ်လဲၤဆှၢလၢတၢ်ဆါဟံၣ်ဝံၤဘျီ အဝဲလဲၤသံတ့ၢ်ဝဲဒၣ်လၢတၢ်ဆါဟံၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်နီၤ. တၢ်ကစီၣ်အကံၢ်အလဲဃီန့ၣ် အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်တုၤမ့ၢ်လၢ ပှၤတဂၤသံဘျီန့ၣ်ဒီး ဝဲဒၣ်ပှၤမၤတၢ်ကစီၣ်န့ၣ် လဲၤဝဲဒၣ်လၢပှၤသံတဂၤအံၤ အမိၢ်အိၣ်နီၤ အမံၤဝဲဒၣ်လၢ ประคอง สีแดงหวน အဝဲလဲၤဝဲဒၣ်လၢတၢ်တဂၤန့ၣ် အအိၣ်ဝံၤဘျီန့ၣ်ဒီး လဲၤသံကွၢ်သံဒိးဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးနီၤ ဒိၣ်မုၢ်ပှၢ် အဝဲဒၣ်ပှၤသံအမိၢ်န့ၣ်ဒီး တဲဝဲဒၣ်သးဖိန့ၣ် အိၣ်ဝဲဒၣ်သၢဂၤ သးဖိန့ၣ်အိၣ်သၢဂၤဝံၤဘျီန့ၣ်ဒီး သးဒီးသးဝၤန့ၣ် လီၤဖးလိာ်သးလၢသးဖိနီၢ်ဆံးခါလံ. သးဖိအနီၢ်ဒိၣ်န့ၣ်ဒီး ကဲဝဲဒၣ်အပိာ်မုၣ်, မ့မ့ၢ်လၢအပိာ်ခွါခံဂၤခီန့ၣ် မ့ၢ်ဝဲဒၣ်တၢ်ပုၢ်န့ၣ်လီၤ. မ့မ့ၢ်ပှၤလၢပှၤခးသံအီၤတဂၤအံၤန့ၣ်ဒီး တဲဝဲဒၣ် မ့ၢ်ပှၤတဂၤလၢအနူၤက့ၣ်နၢ်က့ၣ်ဒိၣ်မး, နူၤတလိၤနၢ်တလိၤဘၣ်, အီၣ်ကသံၣ်မူၤဘှီး ကွဲကသံၣ်မူၤဘှီးလၢအသးအိၣ် 18 နံၣ်ခါလံ တဲဝဲ. လၢအပူၤကွံာ်န့ၣ် မၤတရီတပါဝဲဒၣ်ဖိသၣ်မုၣ် 13 နံၣ်တဂၤ, ဖဲန့ၣ်န့ၣ်ဒီး ပှၤစံၣ်ညီၣ်ဖၢပံၤအီၤလီၤလၢဃိာ်ပူၤန့ၣ် 8 နံၣ်တဲဝဲ. နုာ်လီၤလၢဃိာ်ပူၤ 8 နံၣ်န့ၣ် စံၣ်ထီၣ်န့ၢ်ခံလါသၢလါဒံးလီၤတဲဝဲ. ဟဲက့ၤတုၤဟးထီၣ်ဘျီန့ၣ်ဒီး တလဲၤဃုဖံးတလဲၤဃုမၤဘၣ်. အိၣ်ဝဲဒၣ်လၢဒၢးပူၤန့ၣ် လၢခံဘျီန့ၣ်ဒီး လဲၤရ့လိာ်ကဒိးဝဲဒၣ်သးဒီးယါတၢ်ယါဘၣ်သ့ၣ်တဖၣ်န့ၣ် အီၣ်ဝဲဒၣ်ယါဘၣ်ကိးမုၢ်နံၤ ကိးမုၢ်နံၤကလးတဲဝဲ, ဖဲတၢ်ကဲထီၣ်သးတနံၤန့ၣ်ဒီး အဝဲဒၣ်ပာ်ဖျါထီၣ်ဝဲမူၤဝဲဒၣ်ထံၣ်န့ၣ် မ့ၢ်တၢ်ဂ့ၤလၢ အမိၢ်တဲဝဲဒၣ်တၢ်ကမၤတရီတပါက့ၤအနီၢ်ဒၣ်ကစၢ်လီၤ. ဝံၤဘျီန့ၣ်ဒီး အမိၢ်တဲဝဲဒၣ်လၢနပှၤဝဲအံၤန့ၣ် အအိၣ်လၢဒၢးန့ၣ် အိၣ်ဒီးအဃ့ၢ်ဖးထီတဘ့ၣ် ကျ့ထီၣ်ဃာ်ဝဲဒၣ်ဒီယုၢ်ကလးလီၤတဲဝဲဒၣ်, နီၢ်ကနၣ်န့ၣ် အ့ၣ်ဖှဲကၠိကလးလီၤ ဟးစိာ်ဝဲဒၣ်ထီဘိလီၤ. အဃိသတးဒီးန့ၣ် အဝဲ မ့ၢ်အမ့ၢ်အိၣ်လၢဒၢးန့ၣ် အမိၢ်တဲဝဲဒၣ်လၢသးမံလၢဒၢးမးတဘူၣ်ဘၣ်, သးဘၣ်လဲၤမံလၢပှၤဂၤဒၢးမးမးလီၤ တဲဝဲသးပျံၤလၢအတၢ်ကကျီသံဘၣ်ဖုးသး. ဝံၤဘျီန့ၣ် တဲဝဲဒၣ်ဖဲတၢ်ကဲထီၣ်သးအနံၤန့ၣ်ဒီး အမိၢ်န့ၣ်တဲဝဲဒၣ်လၢ သးဖိခွါအမံၤလၢကရံးစနးတဂၤန့ၣ် တၢ်တပျံၤလီၤဝဲဒၣ် ကသံၣ်မူၤဘှီးပကိးလၢယါဘၣ်န့ၣ် 18 ဖျၢၣ်န့ၣ် တုၤလၢ 18 ဖျၢၣ်ဘျီန့ၣ် ပှၤတၢ်စုၣ်ထီၣ်နၤ ပှၤတီၤတုၤထီၣ် န့ၣ်ဘျီန့ၣ်ဒုးတဲဝဲဒၣ်ထုးထီၣ်ဝဲဒၣ်ဃဲၤဖးထီတဘ့ၣ်န့ၣ်ထံဃီန့ၣ်, ထုးထီၣ်ဝဲဒၣ်ဃဲၤဖးထီန့ၣ် ပှၤဟးဝဲဒၣ်လၢကျဲမုၢ်ပူၤန့ၣ် ပှၤကဝံၣ်ဝဲဒၣ်ဃဲၤတဘ့ၣ်န့ၣ်, တီဝဲရၤ ရူရူလၢကျဲမုၢ်ပူၤန့ၣ်, ဖဲန့ၣ်အခါန့ၣ် တၢ်ဆွံၣ်စံၣ်ထီးကီးတဲဝဲဒၣ်ကျီဖုးပနၢ်တၢၢ်က့လီၤ တၢ်ပျံၤအီၤနၤဧၢ တဲဝဲဒၣ်ပှၤမၤဘူၣ်အီၤတဘူၣ်နီတဂၤလၢၤဘၣ်. ဖဲန့ၣ်အခါန့ၣ် အပတီၢ်လၢသွံၣ်လၢထီးမးတၢ်ပျံၤဘၣ်အီၤဒံး, ဆွံၣ်စံၣ်ထီးဖုးနီၢ်ဆိဒံး, အဃိသတးဒီးန့ၣ် တဲဝဲဒၣ် ဟးအံၤန့ၢ်ဝဲဒၣ်လၢန့ၣ် လၢကျဲကပၤကဝံၤပှၤဒၢးပှၤလီၢ်ပှၤဟးထီၣ်ကျဲခိၣ်ကျဲကပၤကဝံၤပှၤကညီ ဃ့စ့ၣ်ခီပှၤကညီကိးဂၤဒဲးလီၤ. ဖဲန့ၣ်န့ၣ်တကးဒံးဘၣ် တဲဝဲဒၣ် ကဝၢ်ထီၣ်ဝဲဒၣ်လၢဒၢးပူၤ သးကမၤတရီတပါဝဲဒၣ်နီၢ်နၤကစၢ်လဲၣ်တဲဝဲ, အနီၢ်ကီၢ်တၢ်ပျံၤအီၤဒၣ်စံၣ်နုာ်ဝဲဒၣ်လၢဒၢးပူၤ ပံးတံၢ်ဃာ်ကြဲးချုးက့ၤနၤ, ပံးတံၢ်ဃာ်ကြဲးန့ၣ်ဘျီန့ၣ်ဒီး အဝဲဒၣ်အိၣ်လၢဒၢးပူၤန့ၣ်လီၤ တဟဲက့ၤလီၤဘၣ်. ဖဲန့ၣ်အခါန့ၣ် ပှၤအမိၢ်တဲဝဲဒၣ်တလိာ်ညါလၢၤဘၣ် တၢ်တခါအံၤဒုး သးမ့ၢ်ပျၢ်တဲတံၤတံၤဒီး သးဖိမ့ၢ်ဟဲကထီၣ်တဘူၣ်လၢၤဘၣ်, ပှၤလဲၤမၤဘူၣ်တဘူၣ်နီတဂၤလၢၤဘၣ်. ဖဲန့ၣ်န့ၣ် လၢအဝဲအမိၢ်ကိးဝဲဒၣ်ပၢၤကီၢ်န့ၣ်, ပၢၤကီၢ်ဒီးတၢ်မၤဘၣ်, ဒီးတၢ်ပှၤကိးဒီးဘၣ်လဲၤဝဲန့ၣ်, ပၢၤကီၢ်ဒီးလဲၤက့ၤလီၤနၤ, လဲၤဃ့ကညးလဲၤဘါကညးဝဲဒၣ်ဒီးအမျိုးမျိုးက့ၤလီၤ တဲဝဲဒၣ်ပာ်လီၤနဃ့န့ၣ် တဲဝဲဒၣ် ပတမၤနၤတၢ်နီတမံၤဘၣ် ကကန့ၣ်န့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ် တုၤမ့ၢ်လၢ တၢ်ဂ့ၢ်တၢ်ကျိၤတလၢဖးထီဖးယွဲဘျီန့ၣ်ဒီး ဒ်သိးဒီးပသ့ၣ်ညါန့ၣ်လီၤ တဲဝဲဒၣ်, အဝဲတပာ်လီၤတၢ်စုကဝဲၤဘၣ်အမဲာ်ညါန့ၣ်ဒီး လၢခံဘျီန့ၣ် တဲဝဲဒၣ် တၢ်အိၣ်မူန့ၣ်ဒီး ဘၣ်တုၤဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. ဒီးအဝဲတဲကဒီးဝဲဒၣ်ကကအံၤ ပှၤသံအမိၢ်န့ၣ် တဲဝဲဒၣ်လၢ သးဖိတဂၤအံၤ စးထီၣ်မ့ၢ်လၢအစံၣ်ထီၣ်လၢကုၢ်ပူၤန့ၣ် သးတမံဘၣ်လၢသးဒီးနီတနၤဘၣ်, သးပျံၤတၢ်ကိးမုၢ်နၤဒဲး, မ့မ့ၢ်လၢအတၢ်သံတဘျီညါဒုး သးအၢၣ်လီၤကစီဒီ တဲဝဲဒၣ်လၢသးဟးဂီၤ တၢ်သးဟးဂီၤလီၤ. တၢ်တမ့ၢ်ပှၤဝံၤမ့ၢ်ပှၤဂၤဒီးကဲသးဖိဒီးနီၢ်ကစၢ်ဒီး အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်လၢသးထံၣ်ဒီးသးသ့ၣ်ညါခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပၢၤကီၢ်လၢပှၤဟံးမူဟံးဒါတဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်စ့ၢ်ကီး တဲဝဲတုၤမ့ၢ်လၢ အဝဲအမိၢ်တဲဘၣ်ပှၤလၢပကဘၣ်လဲၤ ဒ်သိးဒီးလဲၤဖီၣ်လဲၤစၢအဖိခွါတဂၤအံၤန့ၣ်ဒီး တဲဝဲဒၣ်သးဟ့ၣ်လီၤဝဲဒၣ်အသးပျဲၢ် တၢ်ကလုၢ်လၢသးပျဲၢ်ဖီလာ်န့ၣ် အိၣ်ဝဲဒၣ်အဂၤ 10 ဒ်သိးဒီးကလဲၤဝဲဒၣ်ဖီၣ်ဝဲဒၣ်ပှၤတဂၤန့ၣ်လီၤ. လဲၤစိာ်ဝဲဒၣ်ဒီး ไม้งาม အကဲဝဲဒၣ်ဝၣ်သ့ၣ်တခါလၢအအိၣ်ဒီးအဒ့ယါအံၤ ဒ်သိးဒီးကလဲၤ ပကတဲယါလဲၣ် လဲၤဆီၣ်လီၤဃံပှၤကညီ ကဆီၣ်တံၢ်ဃာ်ဝဲဒၣ်ကန့ၣ်မး လဲၤစိာ်ဝဲဒၣ်ဒီးကိးဝဲ ไม้งาม ကန့ၣ်န့ၣ် ဒ်သိးဒီးကလဲၤမၤ ကလဲၤဖီၣ်ဝဲဒၣ်ပှၤတဂၤအံၤ ကန့ၢ်ဝဲဒၣ်အဂီၢ် အဃိသတးဒီးန့ၣ်ဒီး ပှၤတဂၤအံၤန့ၣ် ဒုးတဲဝဲဒၣ်အဂ့ၢ်အကျိၤဒုးပသ့ၣ်ညါဘၣ်ကစီဒီ လၢအပူၤကွံာ်န့ၣ် မ့ၢ်ပှၤလၢအီၣ်ကသံၣ်မူၤဘှီး မၤတရီတပါပှၤဖိသၣ်မုၣ် ဝံၤဘျီန့ၣ်ဒီး ဒ်သိးဒီး တနံၤညါအံၤ တဲဝဲဒၣ်အသိးန့ၣ်ဒီး ကမၤတရီတပါဝဲဒၣ်အနီၢ် အဃိသတးဒီးန့ၣ် ဒ်သိးဒီးပၢၤကီၢ် အိၣ်ဒီးတၢ်သိၣ်လိသီလိလၢကဘၣ်ဖီၣ်ပှၤလၢအမိၢ်ကသံၣ် ပှၤဂဲၤပျုၢ်ဂဲၤဆှးကကအံၤန့ၣ် ဒ်လဲၣ်ဒ်လဲၣ်န့ၣ်ဒီး ပစးထီၣ်မၤတပတီၢ်ဘၣ်တပတီၢ်န့ၣ်လီၤ. ပၢၤကီၢ်ခိၣ်တဂၤပာ်ဖျါထီၣ်ဝဲဒၣ်ကန့ၣ် ဝံၤဘျီန့ၣ် တဲဝဲဒၣ်တၢ်တနံၤန့ၣ် ဖဲမုၢ်ဃ့လီၤ ဖဲ 15 သီ မုၢ်ဃ့လီၤ 4 နၣ်ရံၣ်အမံးနံး 40 အဆၢကတီၢ်ခါန့ၣ် ပှၤပှၤဝဲန့ၣ်တပာ်လီၤအဃဲၤဘၣ်နၤဧၢ တဲဝဲ. အဃိသတးဒီးန့ၣ်ဒီး ခီဖျိလၢအအိၣ်လၢဒၢးပူၤဒီး ပခးလီၤဝဲဒၣ် spray လၢအကဲဝဲဒၣ်မိၢ်ဂ့ၤကမူၣ် spray န့ၣ် အခီပညီပှၤပိာ်မုၣ်ကၠီၤဃာ်ဝဲဒၣ်တၢ်တခါန့ၣ် လၢအဒိပှၤမ့ၢ်ကမၤတၢ်မံၤန့ၣ် အဝဲခးပှၤမဲာ်ဒီး ဒ်သိးဒီးပှၤသုတထံၣ်တၢ်တဂ့ၤ မဲာ်သၣ်ချံကိၢ်အူ. အဃိသတးဒီးပၢၤကီၢ်သနာ်က့သူဝဲဒၣ် spray ဒ်န့ၣ်ခးနုာ်ဃီၤဝဲဒၣ် လၢတၢ်ပှၤမိၢ်ကသံၣ်တဂၤန့ၣ် အအိၣ်အလီၢ် ဒ်သိးဒီးကနၢဘၣ်ဝဲဒၣ် မူဂ့ၤကမူၣ်အ spray န့ၣ်ဒီး အဝဲဒၣ် အဂံၢ်အဘါကလီၤစၢ်မး ဘၣ်ဆၣ်နာ်က့ဒီး မ့ၢ်တၢ်ဂ့ၤဝဲလဲၣ် တဲဝဲဒၣ် တပျ့ၤတပျ့ၤဒီးတၢ်ခံးလီၤလံဒီး မၤတဘၣ်လၢၤဒီး ပှၤတဂၤသူၣ်ဂ့ၤဖးကူဒၣ်တၢ်ဝံၤဘျီန့ၣ်ဒီး ပှၤဝံၣ်ထီၣ်ဝဲဒၣ်ဃီ လဲၤနုာ်လီၤတစဲးလီၤဝဲဒၣ်လၢဒၢးပူၤ ဖဲန့ၣ်န့ၣ်လီၤ တဲဝဲဒၣ် ဖဲပၢၤကီၢ်ညိလီၤလၢဒၢးပူၤန့ၣ်လီၤ အဝဲကလၢၢ်ထီၣ်ဝဲဒၣ်ဃဲၤဖးထီတဘ့ၣ်န့ၣ် ဂဲၤကလံၣ်ဝဲဒၣ်လၢ လီၢ်မံပူၤန့ၣ် မၤဘူးဘူးလၢအပျၢ်န့ၣ် ပၢၤကီၢ်သနာ်က့ဂုာ်ကျဲးစၢး မၤဝဲဒၣ်ဒီးအနီၣ်က့ဆဲးတိတၢ်ဒူၣ်န့ၣ် အဆဲးတိတန့ၢ်ဘၣ်နၤ, ဆဲးတိတန့ၢ်ဘၣ် ဝံၤဘျီန့ၣ် အခုးထီၣ်ဝဲဒၣ်ကျိရီၤပၤ ကျိချံ အကျိရီၤပၤလၢအခိၣ်ထီးလၢအကဲရီၤပၤဒူၣ်န့ၣ် ပှၤသဲးထီၣ်ဝဲညါထး ထးထးကလး လီၤဂာ်ဒ်သိးဒီးတၢ်ဘၣ်ဘ့ၣ်အကုတဆါဘၣ်န့ၣ်နၤ ပှၤတဂၤအံၤ ပှၤမၤတၢ်ဘၣ်ညါအမျိုးလၢပှၤမၤတန့ၢ်ဘၣ် လၢခံဘျီန့ၣ် ပၢၤကီၢ်ထုးထီၣ်မးလၢတၢ်နီၢ်ကီၢ်တထံၣ် ယါဃီၤဝဲဒၣ်ထံကလး နပျဲၢ်လီၤသွီဝဲသွါကလးန့ၣ် တီတီဝဲဒၣ်သးနါပှၢ်န့ၣ် နုာ်လီၤဝဲဒၣ်ဃုတိၢ်ကလးန့ၣ်, ဒီးနုာ်လီၤဃုတိၢ်ဘျီဒုးလၢနဂံၢ်နဘါကလီၤစၢ်မျိုးစဲဃဲးတၢ်တခါန့ၣ်, အဃိသတးဒီးန့ၣ်ဒီး တၢ်ကစီၣ် ကွဲးဖျါထီၣ်က့ၤဝဲဒၣ် လၢနပှၤဝဲန့ၣ် အဂံၢ်ဘါလီၤစၢ်ဘျီဒီး ပှၤကရီလဲၤဆှၢလၢတၢ်ဆါဟံၣ်န့ၣ် ဝံၤဘျီန့ၣ်ဒီး လၢခံဘျီန့ၣ် ပှၤလဲၤမၤကွၢ်က့ၤဝဲဒၣ် လဲၤတုၤလၢတၢ်ဆါဟံၣ်ဘျီဒီးသံဝဲဒၣ်န့ၣ် ပှၤမၤကွၢ်ဝဲဒၣ်အကၠိၣ်န့ၣ်ဒီး ကျိချံဒုးနုာ်လီၤဃုဖျၢၣ်န့ၣ် ဘၣ်ဆၣ်န့ၣ်ဒီးအနုာ်လီၤက့ၤဝဲဒၣ်အိၣ်တဖျၢၣ်, တၢ်တဒၢၣ်ဝဲဒၣ်တီတီဖဲအသးတီတီန့ၣ် တဖျၢၣ်ကလးန့ၣ် ဘၣ်ဒီးတၢ်တဖျၢၣ်န့ၣ်လီၤ. လၢဒုးဟးထီၣ်ကွံာ်ဝဲဒၣ် ပှၤမူၤကသံၣ်တဂၤန့ၣ် အသးသမူ, အဃိသတးဒီးဘၣ်ဃးဒီးအတၢ်သံတၢ်ပှၢ်န့ၣ် အဝဲဒၣ်ကသံၣ်အဝံသးစူၤအမိၢ်ခီန့ၣ် တဲဝဲဒၣ်လၢ သးတဟံးအရ့နီတမံၤဘၣ်, သးသ့ၣ်ညါတၢ်လၢအကဲထီၣ်သးသ့ၣ်တဖၣ်န့ၣ် ခဲလၢာ်ခဲဆ့ စးထီၣ်လၢအခီၣ်ထံးတုၤလၢအကတၢၢ်ကကန့ၣ်မး, အခီပညီန့ၣ်ဒီး အဖိခွါန့ၣ်ဒီး သူၣ်ဂဲၤဖးကူမၤသးကန့ၣ်ကန့ၣ်ဒီး ပှၤဂုာ်ကျဲးစၢးမၤဝဲဒၣ် လၢအဖုၣ်ကတၢၢ်တပတီၢ်နီၤ ထီၣ်ကဒါက့ၤတပတီၢ်တတီၢ်တုၤလၢ အပတီၢ်ထီကတၢၢ်တပတီၢ်န့ၣ်ဒီး မၤတဘၣ်လၢၤဘၣ် လၢခံပှၤမၤဝဲဒၣ်တန့ၢ်လၢၤဘၣ်ဘျီန့ၣ်ဒီး ပှၤသူဝဲဒၣ်တၢ်စုကဝဲၤဒီး အဝဲသံဝဲဒၣ်န့ၣ်လီၤ. အဃိန့ၣ် အမိၢ်တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သးတ ယိၤတဲဝဲဒၣ် ไม่ติดใจเอาความ ကကန့ၣ်မးနီၤ, သးတကၠီၤမုၢ်ဂၤနီတမံၤဘၣ်, သးသ့ၣ်ညါတၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့လီၤ. တမံၤဂ့ၤတလၢ်ဂ့ၤ, ဒ်သိးဒီးတၢ်သိၣ်တၢ်သီသ့ၣ်တဖၣ်အသိးန့ၣ်ဒီး တဲဝဲဒၣ်ကဘၣ်တၢ်ပာ်ထီၣ်ဝဲဒၣ်ပှၤဘၣ်မူဘၣ်ဒါတဖု, ကဘၣ်တၢ်ပာ်ထီၣ်ပှၤဘၣ်မူဘၣ်ဒါတဖုဝံၤဘျီန့ၣ်ဒီး ကဘၣ်တၢ်ဃိထံက့ၤဝဲ တၢ်ဂ့ၢ်တၢ်ကျိၤလၢကဲထီၣ်သးလီၤတံၢ်လီၤဆဲးတဘျီကဒီးန့ၣ်လီၤ. ယဆိကမိၣ်သး ပှၤသံန့ၣ်ဒုး အမိၢ်ဒုးပှၤကဘၣ်ဟ့ၣ်အီၤစ့တနီၤနါဃီ ယဆိကမိၣ်ကန့ၣ်မး, အဝဲဒၣ်ကဘၣ်ယိၤကိးဝဲဒၣ် ค่าทำขวัญ ค่าမတၤဒ်လဲၣ်ကကန့ၣ်မး, ခီဖျိလၢအဝဲဒၣ်ပှၤဘၣ်မူဘၣ်ဒါ မၤအမူအဒါလၢပှဲၤတလၢတုၤလၢတၢ်သံကကန့ၣ်န့ၣ်ဒီး အခီပညီန့ၣ် အမိၢ်မ့ၢ်တဟံးအရ့ဘၣ်နာ်က့ တၢ်သိၣ်တၢ်သီအိၣ်ဒီး ယဆိကမိၣ်သးကဘၣ်ဟ့ၣ်ဝဲဒၣ်မိၢ်တဂၤအံၤ အကျိၣ်အစ့တနီၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် ကသံၣ်ကသီသ့ၣ်တဖၣ် အဂ့ၢ်အကျိၤကဲထီၣ်ဝဲဒၣ်သးအပတီၢ်တုၤလၢကွၢ်နီၣ်က့ၤပုၢ်ကွၢ်နီၣ်က့ၤဝဲၢ်တဘၣ်လၢၤဘၣ်, ကမၤတရီတပါဃုာ်ဒီးအဝဲၢ်နီၢ်ဒၣ်ကစၢ်ဒၣ်ဝဲဒံး, အဃိန့ၣ်ဒီး အံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်သးတခါ လၢပဝဲဒၣ်ပှၤကူဖိကညီဖိကျါ သနာ်က့ပကဘၣ်ပလီၢ်သူၣ်ပလီၢ်သးစ့ၢ်ကီးန့ၣ်လီၤ. ဒီးတခီညါအံၤဒီး ပမ့ၢ်တဲညီတၢ်ကတိၤလၢအလၢာ်န့ၣ် ကသံၣ်မူၤဘှီးဒၣ်ပှ့ၤဘၣ်ပၠးခါခါအံၤ လီၤဂာ်ဘၣ်ယၤ မ့ၢ်သၢဖျၢၣ်မးတပီၢ်က့ၤလီၤ အိၣ်ဘၣ်ယၤဒ် ယနၢ်ဟူလၢတၢ်ကစီၣ်ဟးထီၣ်န့ၣ် မ့မ့ၢ်လၢညါန့ၣ် တဖျၢၣ်တပီၢ်ခံပီၢ် လီၤဂာ်ဘၣ်ယၤခါခါအံၤန့ၣ် အိၣ်က့ၤသၢဖျၢၣ်တပီၢ်, မ့ၢ်တုၤလၢတၢ်န့ၣ်ဘျီဒုးတၢ် ပှၤလၢအစ့အိၣ်ဖးမုာ်ဒုးပှ့ၤအီၣ်ဝဲကွၢ်န့ၣ် နအီၣ်ကဲဃီ, နပှ့ၤအီၣ်တနံၤဒီကံလိနာ်က့ နပှ့ၤအီၣ်န့ၣ်ဒ် မ့မ့ၢ်ယၤန့ၣ် ကျီဘျုးဘၣ်မ့ၢ်နံၤဒီကံလိတဆူၣ် နအီၣ်နသံတပျၢ်ဃီလီၤ. အဃိသတးန့ၣ်ဒီး ယဆိကမိၣ်သးတၢ်လၢအကဲတၢ်မူၤတၢ်ကျွဲတၢ်တဂ့ၤတၢ်တဝါဘၣ်ကအံၤဒီး ပမ့ၢ်ဟးဆှဲးဒီး ကမ့ၢ်တၢ်လၢအဂ့ၤဒိၣ်ကတၢၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢကဲထီၣ်ဝဲဒၣ်အသး လၢပှၤအီၣ်ဝဲဒၣ်ကသံၣ်မူၤဘှီး 18 ဖျၢၣ်တဂၤ မူၤထီၣ်ပျုၢ်ထီၣ်တြီထီၣ်အဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.